ဘၣ်သးဖးအံၤ ယပိာ်မုၣ်ပိာ်ခွါခိၣ်ကယၤဒိၣ်အံၤလီၤ. အိၣ်ဒၣ်ထံကီၢ် အိၣ်ဒၣ်တၢ်စၢဘျ့ဆဲး တၢ်ထံၣ်စီၤတုၤစီၤလီၤ. တၢ်လီၤပြံလီၤပြါန့ၣ် တမ့ၢ်တၢ်မၤနၢၤကျဲဘၣ်. တၢ်လီၤပြံလီၤပြါ တၢ်အ့ၣ်လိာ်ဆိးက့န့ၣ် မ့ၢ်တၢ်ဟးဂီၤအကျဲ ဒီးတၢ်ဒိဃၣ်အကျဲန့ၣ်လီၤ. လၢတၢ်န့ၣ်အဃိ ကန့ၢ်ပလီၤပြံလီၤပြါတဒူၣ်တဒူၣ်တဒူၣ်ကျါန့ၣ်န့ၣ် ကန့ၢ်ပလီၤပြံလီၤပြါလံ. အဲၣ်လီၤသးနီတဂၤတဂ့ၤ. ပှၤလၢပခိၣ်မ့ၢ်လိၤဒီးပဒုၣ်ပဒါန့ၣ်န့ၣ် အန့ၣ်လီၤ. အီသူလ့အဂံၢ်ဘါကိးဂၤဒဲးလီၤ. တမ့ၢ်တၢ်အ့ၣ်လိာ်ဖးလၢသးဘၣ်. DKBA ကန့ၢ်ဟးက့ၤလံ, PC ဟးက့ၤလံ, ကီၢ်ထူလ့အါမံဟးက့ၤလံ, ဖီလီၤစုဒီး KNDO KNLA အအံသန့ၣ် နငီငါသံလၢနကထုးက့ၤအီၤ, နငီငါသံ နပျုၢ်သံလၢနကဖးအီၤလၢတဘၣ်ဃး KNU လၢၤဘၣ်. မ့ၢ်အခီပှၤတကျါန့ၣ် တမ့ၢ်ပှၤကညီ တၢ်လၢနကထိၣ်ဃူထိၣ်ဖိးက့ၤနဖိမုၣ်ဖိခွါန့ၣ် နကဲခိၣ်ကဲနၢ် နထိၣ်ဃူထိၣ်ဖိးမ့ၢ်တသ့ဘၣ်န့ၣ် ဟးထီၣ်က့ၤအီၤ ပှၤကထီၣ်လၢနလီၢ်. နမ့ၢ်အိၣ်ဖဲန့ၣ်တၢ်တၢ် နဖိနလံၤလီၤပြံလီၤပြါအါထီၣ်တၢ်တၢ်လီၤ. တမ့ၢ်ယတဲဆါယမိၢ်ယပၢ်ဘၣ်. တၢ်လၢနမၤမ့ၢ်သ့ဘၣ်န့ၣ် နမၢပှၤကဖးမၤ, နမ့ၢ်မၤမ့ၢ်သ့ဘၣ်န့ၣ် အိၣ်ဖဲန့ၣ်တၢ်တၢ်န့ၣ် လၢဂီၤတၢ်ဆၢကတီၢ် အထုးကၠီၤစုထီၣ်တၢ်ပၢဆှၢ. လၢတၢ်န့ၣ်အဃိ ကန့ၢ်ပလီၤပြံလီၤပြါအါဒူၣ်လံ. ဘၣ်လီၤပဟးက့ၤတသ့လၢၤဘၣ်. မိၢ်ပၢ်ကဘၣ်ထုးဖှိၣ်ကိးဟးက့ၤက့ၤ, ကိးဟးက့ၤမ့ၢ်န့ၢ်ဘၣ်န့ၣ် ကိးပှၤခိၣ်ပှၤနၢ်လၢကလၢဃံဒီဘ့ၣ် နကိးတသ့ဧါ. ဒီးနအိးထီၣ်နထးခိၣ်တသ့ဧါ. နစ့လီၤသးနသ့နဘၣ်တဂၤ, နစ့လီၤသးကီၢ်သူလ့ၤန့ၣ် နကီၢ်တဂၤ, နမိၢ်နပၢ်ဟ့ၣ်လီၤနၤတဂၤ, တမ့ၢ်ဘၣ်. ကီၢ်သူလ့ၤန့ၣ် ပှၤကညီကိးဂၤဒဲးအတၢ်, အိၣ်ကလၢဃံဒီဘ့ၣ်လၢကညီဖိတၢ်အတၢ်, တမ့ၢ်နတၢ်တဂၤဘၣ်, နမၤဖဲနသးတသ့ဘၣ်. တမ့ၢ်လၢန့ၢ်ထီၣ်တၢ်စိတၢ်ကမီၤ ချီထီၣ်နလိၤပှဲၤထၣ်ဘျီန့ၣ် အဝံၤဒီးလၢယၤန့ၣ်န့ၣ် ပှၤပျုၢ်တၢ်ဆိကမိၣ် လၢတၢ်န့ၣ်အဃိ ယမ့ၢ်တဲယကလံၤထီၣ်ကဲးကဲး ယဘၣ်သးတဲယခိၣ်ယနၢ်ယမိၢ်ယပၢ်လၢ ကိးဖှိၣ်လိာ်သးန့ၣ်, ကိးလိာ်သး DKBA PC ကီၢ်ထူလ့အါမံ KNDO KNLA စုမုၢ်ဒိၣ် ဟဲဃဲကိးဖှိၣ်ဒီးပဒိၣ် နကိးဖှိၣ်တသ့ဧါ. ကိးဖှိၣ်လၢကီၢ်သူလ့ၤမ့ၢ်သ့ဧါ, ကိးဖှိၣ်ကီၢ်ကၠီၣ်တဲၣ်အံၤ ယကဆဲးကျိးအံၤနၤ. ယၤတနံၤညါ ယကထံၣ်လိာ်သးဒီးပှၤကိးဝဲဒၣ် မဲၣ်ထးဖးထံစီ လၢကၠီၣ်တဲၣ်အတၢ်ပူၤန့ၣ် ကၠီၣ်တဲၣ်အတၢ်န့ၣ် အအိၣ်ဝဲဒၣ် တၢ်ဂၤ မဲၣ်ထးဖးထံ 1 ဖးထံ 2 ဖးထံ 3 ဖးထံ 4 ယၤ, ကနံၣ်န့ၣ် ပဝဲဒၣ်န့ၣ် ဖးထံစီလၢ အကွၢ်ထွဲထံဆၢကီၢ်ဆၢန့ၣ် ကဟဲအိၣ်ဒီးယၤတနံၤညါအံၤ ယကတူၢ်လိာ်အီၤ တၢ်လိၣ်ဘၣ်